ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. တၢ်ကစီၣ်လၢယကဒုးသ့ၣ်ညါသုတနံၤညါအံၤမ့ၢ်ဝဲဒၣ် BGF အတၢ်မၤအၢမၤနး ဒီးခးပျံၤခးဖုးဒူဖိသဝီဖိ ကမျၢၢ်လၢမုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤ ခီဖျိသုးပၢၤကီၢ်ဆၢ BGF သုးတဖၣ် ဟူးဂဲၤဝဲဒၣ်လၢသုးက့ယဲၢ်မုၢ်တြီၢ်ကီၢ်ရ့ၣ်ဟီၣ်ကဝီၤပူၤတဖၣ် ခးပျံၤခးဖုးကမျၢၢ်ထံဖိကီၢ်ဖိ လၢကျိဝးဒီးထိဝဲတီၢ်ဝဲ တကးဒံးဘၣ် ဟ့ၣ်အီၣ်န့ၢ်ဆူၣ်ဝဲ ဒူဖိသဝီဖိတဖၣ် အထိၣ်အဆီအကလုာ်ကလုာ်အဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ် တၢ်ကစီၣ်စံးဝဲဒၣ်န့ၣ်လီၤ. တလါညါအံၤ ဖဲလါစဲးပထ့ဘၢၣ်ထီၣ် 14 သီ 2021 နံၣ် ဂီၤခီ 9 နၣ်ရံၣ် 30 မံးနံးအဆၢကတီၢ်န့ၣ် ပယီၤသုးပၢၤကီၢ်ဆၢ BGF အသုးရ့ၣ်ခိၣ်မံၤ မီၤစိနဲၣ် အပှၤအိၣ်ဖီထံခုၣ်သုးကလၢၤတဒူၣ် ဘၣ်တၢ်တီခိၣ်ရိၣ်မဲအီၤလၢစီၤဃီစံၣ် တီၢ်ဝဲဒၣ်လၢၢ်ဒ့ၣ်သဝီဖိ အမံၤဝဲဒၣ်စီၤစဲးအူ သးနံၣ် 23 နံၣ် တီၢ်ဝဲဖဲ ဖီထံခုၣ်သုးကလၢၤပူၤ နွံထံၣ် လၢတၢ်ကမၣ်တအိၣ်နီတမံၤဘၣ်အဂ့ၢ် လၢတၢ်ကမၣ်တအိၣ်နီတမံၤဘၣ်အဂ့ၢ်န့ၣ်လီၤ. မၤကဒီးဖဲလါစဲးပထ့ဘၢၣ်ထီၣ် 17 သီ 2021 နံၣ် ဂီၤခီ နၣ်ရံၣ် 10 14 မံးနံးအဆၢကတီၢ် သုးပၢၤကီၢ်ဆၢ ပယီၤသုးပၢၤကီၢ်ဆၢ BGF 1014 အသုးရ့ၣ်ခိၣ်မံၤ မီၤဆံး အပှၤအိၣ်မဲာ်ပြံးသုးကလၢၤတဒူၣ် အပှၤတီခိၣ်ရိၣ်မဲမံၤဝဲဒၣ် မီနံ ထိဝဲဒၣ်မဲာ်ပြံးဖးဒိၣ်သဝီဖိမံၤစီၤအ့ဖ့ၣ် အသးနံၣ် 40 ထိဝဲဒၣ် 26 ထံၣ် ထူဃုာ်ဝဲဒီး ခီၣ်ဖံးဖးဒိၣ် လၢအသးနါပှၢ်အထံၣ် 10 လၢတၢ်ကမၣ်တအိၣ်နီတမံၤဘၣ်အဂ့ၢ်န့ၣ် လၢတၢ်ကမၣ်တအိၣ်နီတမံၤဘၣ်န့ၣ်လီၤ. မၤကဒီးဖဲလါစဲးပထ့ဘၢၣ်ထီၣ် 15 သီ 2021 နံၣ် ဟါခီ နၣ်ရံၣ် 10 ဆၢကတီၢ် ပယီၤသုးပၢၤကီၢ်ဆၢ BGF 1014 အသုးရ့ၣ်ခိၣ်မံၤမီၤဆံး အပှၤအိၣ်ဖဲဖီထံခုၣ်သုးကလၢၤတဒူၣ် ပှၤတီခိၣ်ရိၣ်မဲမ့ၢ်ဝဲဒၣ် စီၤသးမ့ ဟံးခိၣ် sorry ဟးခိၣ်အီၣ်ဟုၣ် တၢ် လဲၤဝဲဆူ လဲၤဝဲဆူသူခံတၢ်လီၢ် ပှၤဒဲဒီး ဟံးအီၣ်ဟုၣ်ဝဲဒၣ် သဝီဖိ နီၢ်ဒါ အိၣ်သဝီနိၣ်ထး အဆီတဘ့ၣ် 10 တနၤဃီဖဲမုၢ်နၤခီ 11 နၣ်ရံၣ်အဆၢကတီၢ် ဟဲက့ၤလီၤတုၤဖဲ ဖီထံခုၣ် ကျီၢ်ကီၢ် ဒီး sorry ဟဲက့ၤတုၤဖဲဖီထံခုၣ် ဒီး ကျီၢ်ကျိဒီး အဝဲန့ၣ် အီၣ်ဟုၣ်ကဒီးဝဲ နီၢ်ကပီၤဆှဲအဆီခံဘ့ၣ်အဂ့ၢ်န့ၣ် လီၢ်ကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. ဒီးဖဲလါစဲးပထ့ဘၢၣ်ထီၣ် 19 သီ 2021 နံၣ် ဟါခီ 7 နၣ်ရံၣ် 30 မံးနံးအဆၢကတီၢ် ပယီၤသုးပၢၤကီၢ်ဆၢ BGF 1014 အပှၤမံၤဝဲဒၣ် မီနံ မၤပိာ်ထီၣ်ဝဲဒၣ်မ့ၣ်ပိၢ် လၢမဲာ်ပြံးဖးဒိၣ်သဝီပူၤတထံၣ် ဒီးသဝီဖိတဖၣ်ဘၣ်ပျံၤဘၣ်ဖုးတၢ် အါထီၣ်ကဒီးဝဲ အမဲာ်ညါတကးဒံးဘၣ် ဖဲလါစဲးပထ့ဘၢၣ်ထီၣ်ကဒီး 21 သီ 2021 နံၣ် မုၢ်နၤခီ နၣ်ရံၣ် 10 တုၤ ဟါခီ 3 နၣ်ရံၣ်အဆၢကတီၢ် ပယီၤသုးပၢၤကီၢ်ဆၢ BGF 1013 အသုးရ့ၣ်ခိၣ်မံၤ မီၤလါစဲး အပှၤ ဖးလိဒိၣ် အပှၤအိၣ်ဖဲဖးလိဒိၣ်သဝီခိၣ်ထီၣ်တဖၣ် ခးဝဲဒၣ်ကျိဒိၣ်ကျိဖိလီၤတဲာ်ဝဲဒၣ်ဆူ ဖးလိဒိၣ်ဖးလိဖိသဝီ ကျိဒိၣ်ကျိဖိခဲလၢာ်ကအိၣ်ဝဲဒၣ် 2000 ဃၣ်ဃၣ်, ဒီးကျိဒိၣ်အိၣ်ဝဲဒၣ် 40 ဘျဲၣ်, ဒီးကဲထီၣ်ဝဲဒၣ်တၢ်ပျံၤတၢ်ဖုး တၢ်လီၤဘၣ်ယိၣ်လၢဒူဖိသဝီဖိတဖၣ်အဂီၢ်ဒီး ထံဖိကီၢ်ဖိတဖၣ် လဲၤက့ၤဖံးမၤတၢ်လၢ အစံးအခုတဘူၣ်လၢၤဘၣ်အဂ့ၢ်န့ၣ် KNU မုၢ်တြီၢ်ကီၢ်ရ့ၣ်တၢ်ကစီၣ်စံးဝဲဒၣ်န့ၣ်လီၤ. စးထီၣ်ဖဲလါစဲးပထ့ဘၢၣ်ထီၣ် ပယီၤသုးမီၤစိရိၤ ဒီးပယီၤသုးပၢၤကီၢ်ဆၢ BGF သုးလၢဟဲနုာ်လီၤဟူးဂဲၤလၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤတဖၣ် ခးတပျုာ်တပျီၤကျိ မၤပျံၤမၤဖုးထံဖိကီၢ်ဖိ အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ် မုၢ်တြီၢ်ကီၢ်ရ့ၣ်တၢ်ကစီၣ်စံးဝဲဒၣ်န့ၣ်လီၤ. တၢ်ကစီၣ်လၢသုဒိကနၣ်တနံၤအံၤမ့ၢ်ဒၣ်ပှဲၤလီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်န့ၣ်တက့ၢ်.